ဟါလ့လူယၤ, ဂီၤနံၤဟါလၢအဂ့ၤ, အဆိကတၢၢ်န့ၣ် သးခိၣ်စံးဘျုးကစၢ်ယွၤအဘျုးဖးဒိၣ်မး, မ့ၢ်လၢယွၤပာ်မူဒံးပှၤ, ဒီးကစၢ်ယွၤပာ်မူဒံးနၤဒီးယၤ, ဒီးပဝဲကိးဂၤဒဲး, ဆၢကတီၢ်နၣ်ရံၣ်ခဲအံၤလၢပဒိးန့ၢ်ဘၣ်ကစၢ်ယွၤအကလုၢ်အထါ, တကတီၢ်ဘၣ်တကတီၢ်န့ၣ် မ့ၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. မုၢ်မဆါတနံၤညါအံၤန့ၣ် ပနၢ်ဟူဘၣ်ကစၢ်ယွၤအကလုၢ်အထါ, ဒီးမ့ၢ်ယွၤအဘျုးအဖှိၣ်ဖးဒိၣ်ညါလီၤ. ဝံအၤမိၣ် အဆၢဒိၣ် 8 အဆၢဖိ 11 န့ၣ်, တၢ်သၣ်ဝံၤလီၤဒိကအိၣ်ထီၣ်ဝဲဒၣ်, တမ့ၢ်ဘၣ်ထံဘၣ်, တမ့ၢ်ဘၣ်တၢ်အီၣ်တၢ်အီဘၣ်, တမ့ၢ်ဘၣ်ကိၣ်ဘၣ်. တၢ်သၣ်ဝံၤလီၤဒိကအိၣ်ထီၣ်ဝဲဒၣ်, ကအိၣ်ထီၣ်ဝဲဒၣ်လၢ ယွၤကလုၢ်ကထါလီၤ. တၢ်တနၢ်ဟူဘၣ်ယွၤကလုၢ်ကထါစ့ၢ်ကီးန့ၣ်လီၤ. အဃိန့ၣ် မုၢ်မဆါတနံၤညါအံၤန့ၣ် ပနၢ်ဟူဘၣ်ကစၢ်ယွၤကလုၢ်ကထါ, ပပဲာ်ဖးနီၤဖးဘၣ်အီၤ, ကစၢ်ယွၤကလုၢ်ကထါသိၣ်လိန့ၢ်လိပှၤ, ပနၢ်ဟူဒီးပသးခုလီၤ. အဃိသတးန့ၣ် ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါတဆံးတက့ၢ် လၢအကါဒိၣ်ကတၢၢ်လၢပတၢ်အိၣ်မူပူၤန့ၣ်, လၢဟီၣ်ခိၣ်ချၢန့ၣ် အကါဒိၣ်ကတၢၢ်လၢပှၤသးစၢ်သ့ၣ်တဖၣ်လီၤ. ပှၤသးစၢ်သ့ၣ်တဖၣ်န့ၣ်မ့ၢ်တၢ်အကါဒိၣ်ကတၢၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်ပူၤန့ၣ် ပှၤသးစၢ်မ့ၢ်ဝဲဒၣ်တၢ်အိၣ်ဖှိၣ်စုဒုၣ်စုထွဲလီၤ. အဃိဒီး ကတီၢ်ဒီးနၣ်ရံၣ်ခဲအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါတဆံးတက့ၢ် ပှၤသးစၢ်သ့ၣ်တဖၣ်လၢ တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်ဖိစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤန့ၣ် ပဝဲသ့ၣ်တဖၣ်အံၤန့ၣ် ပအိၣ်မူလၢဟီၣ်ခိၣ်ချၢအံၤန့ၣ် ပသ့ၣ်ညါလၢပအဲၣ်ယွၤ, ပသ့ၣ်ညါလၢပကဘၣ်သန့ၤသးလၢယွၤ, ပသ့ၣ်ညါလၢပဘူၣ်ထီၣ်ဘါထီၣ်ယွၤလီၤ. ဘၣ်ဆၣ်သနာ်က့န့ၣ် လၢတၢ်အဲၣ်အဖီခိၣ်န့ၣ် တၢ်ပလီၢ်သးအိၣ်ဝဲဒၣ်စ့ၢ်ကီးန့ၣ်လီၤ. ပကဘၣ်ပလီၢ်ပသးအလီၢ်အကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဲၣ်ဒိးဖးဖျါထီၣ်လံာ်စီဆှံတတီၤ, ဖျါဖဲလံာ်မးသဲအဆၢဒိၣ် 24 အဆၢဖိ 10 ဒီး 13 န့ၣ်စံးဝဲဒၣ်, တုၤနုၤတစု ပှၤကညီအသးကဟးဂီၤဝဲအါဂၤဒီး ကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. ဒီးဝံအဘျၣ်ကအိၣ်ထီၣ်ဝဲအါဂၤ, ဒီးကလီန့ၢ်ပှၤကညီအါဂၤလီၤ. ဒီးမ့ၢ်တတီတလိၤတဘၣ်ကအါထီၣ်ဝဲဒီး ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲဒၣ်စ့ၢ်ကီးန့ၣ်လီၤ. မုၢ်မဆါတနံၤန့ၣ် ကစၢ်ယွၤကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤ, အသ့ၣ်နီၣ်တဲပလီၢ်ပှၤစ့ၢ်ကီးန့ၣ်လီၤ. အဃိန့ၣ် ပကဘၣ်သ့ၣ်နီၣ်ပလီၢ်ပသးလၢ မုၢ်မဆါတနံၤညါအံၤန့ၣ် ခီဖျိလၢပကဲထီၣ်ပှၤသးစၢ်န့ၣ်အသိးန့ၣ် ပကဘၣ်ပလီၢ်ပသးလၢ မုၣ်ကီၤလံၢ်တၢ်လ့ပစီပူၤစ့ၢ်ကီးန့ၣ်လီၤ. လံာ်စီဆှံတတီၤအံၤပာ်ဖျါဝဲဒၣ် လၢပဂီၢ်န့ၣ် ပမ့ၢ်ကွၢ်က့ၤလၢတၢ်ဂ့ၢ်အဖီခိၣ်အံၤန့ၣ် တၢ်အဒိၣ်အမုၢ်လၢအမၤဆါပှၤ, တၢ်အဒိၣ်အမုၢ်လၢအမၤဆါပှၤ, ပမ့ၢ်ပဲာ်ဖးနီၤဖးအီၤန့ၣ် တၢ်သးဟးဂီၤ, တၢ်သးဟးဂီၤ, တၢ်သးဟ့လိာ်သး, တၢ်တတီတလိၤတၢ်အဲၣ်တၢ်ကွံကစှၤလီၤဝဲ, တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ် မၤဆါပှၤစ့ၢ်ကီးန့ၣ်လီၤ. မၤဆါပှၤ. အဃိန့ၣ် ပမ့ၢ်ကွၢ်က့ၤပှၤသးစၢ်န့ၣ်အသိးန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်သးဟ့လိာ်သး, တၢ်သးဟးဂီၤ, တၢ်သးဟးဂီၤ တၢ်သးဟ့လိာ်သး, မ့မ့ၢ်လၢ မ့ၢ်တုၤပှၤတီၢ် ပသးပှၢ်လီၤလံ, ပတၢ်ဆိကမိၣ်ဖိ မၤသးအိၣ်လီၤလံ, ထီၣ်ဘးလီၤလံန့ၣ် ပဆိကမိၣ်သ့လီၤ, ကြၢးမ့ၢ်တကြၢး ပပၢၤပသးနံၤလီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤသးစၢ်အန့ဆၢၣ်အသိးအဃိသတးန့ၣ် တၢ်သးဟးဂီၤ တုၤမ့ၢ်ပှၤသးစၢ်တဂၤအတၢ်တိာ်ပာ် အတၢ်မုၢ်လၢ် အတၢ်ကွၢ်စိ အတၢ်ဟူးဂဲၤအံၤ မ့ၢ်ဘၣ်ကွၢ်ဆၢၣ်မဲာ်ဝဲလၢ တၢ်ဟးဂူာ်ဟးဂီၤကျဲန့ၣ် တၢ်သးဟးဂီၤကအိၣ်ထီၣ်ဝဲလၢအသူၣ်ကံၢ်သးလဲပူၤဒီး ပၢၤသးတမ့ၢ်ကန့ၢ်လၢၤဘၣ်. အဃိန့ၣ် အကါဒိၣ်ကတၢၢ်လၢပှၤသးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်သးဟ့လိာ်သးဒီး လံာ်စီဆှံတတီၤကွဲးဝဲဒၣ်တၢ်အဲၣ်တၢ်ကွံ မ့ၢ်တၢ်အကါဒိၣ်ကတၢၢ်လီၤဒီး တၢ်အဲၣ်တၢ်ကွံ ဝံသးစူၤဒၣ်ဃဲးဒီးမၤဂ့ၤတၢ် တၢ်အဲၣ်တၢ်ကွံတသးကါဘၣ်တၢ်. ပမ့ၢ်ကွၢ်က့ၤတၢ်သးဟ့လိာ်သးဒီးတၢ်တတီတလိၤဒီးတၢ်အဲၣ်တၢ်ကွံမ့ၢ်စှၤလီၤန့ၣ် တၢ်သးဟ့လိာ်သးန့ၣ် ကအိၣ်ထီၣ်ဝဲဒၣ်လၢပသူၣ်ကံၢ်သးလဲပူၤလီၤ. အဃိန့ၣ်လၢပတၢ်အိၣ်မူပူၤန့ၣ် တၢ်သးဟးဂီၤ တၢ်သးဟ့လိာ်သး တၢ်တတီတလိၤသ့ၣ်တဖၣ်အံၤန့ၣ် ဟဲခီဖျိသးလၢတၢ်အဲၣ်တၢ်ကွံလီၤ. လၢနသူၣ်ကံၢ်သးလဲပူၤ တၢ်အဲၣ်တၢ်ကွံမ့ၢ်အိၣ်လၢလၢပှဲၤပှဲၤန့ၣ် မုၣ်ကီၤလံၢ် မ့ၢ်လ့ပစီဘၣ်ဆၣ်သနာ်က့န့ၣ် နကပၢၤနတၢ်န့ၢ်လီၤ. နပၢၤနတၢ်ကန့ၢ်လီၤ. အဃိန့ၣ် နပလီၢ်သူၣ်ပလီၢ်သးလၢ မုၣ်ကီၤလံၢ်ကမၤအၢမၤနးနၤ ဒ်သိးလံာ်စီဆှံတဲလၢတၢ်သးဟ့လိာ်သးကအိၣ်ထီၣ်ဝဲဒၣ်, မုၢ်မဆါတနံၤတၢ်အဲၣ်တၢ်ကွံမ့ၢ်အိၣ်လၢလၢပှဲၤပှဲၤန့ၣ် တၢ်သးဟ့န့ၣ် တအိၣ်ဝဲလၢၤဘၣ်. အဃိန့ၣ် အဝဲအံၤမ့ၢ်တၢ်လၢအလီၤပျံၤကတၢၢ်လီၤ. ဝံအ့ဘျၣ်ကအိၣ်ထီၣ်ဝဲလၢပသိးပကျါ, ခီဖျိလၢဝံအ့ဘျၣ်ကအိၣ်ထီၣ်လၢပသိးပကျါန့ၣ် မ့ၢ်ဝဲဒၣ် တၢ်ကမၤလီၤပျံၤလီၤပြါနၤလၢတၢ်အဲၣ်တၢ်ကွံအပူၤစ့ၢ်ကီးန့ၣ်လီၤ. အဃိသတးန့ၣ် ဝံအ့ဘျၣ်ကအိၣ်ထီၣ်လၢပသိးပကျါန့ၣ် ပကဘၣ်ဃ့ၢ်ပူၤဖျဲးအီၤ. တၢ်ပူၤဖျဲးကျဲအံၤအိၣ်ဝဲလၢ မ့ၢ်ဒၣ်တၢ်အိၣ်ဘူးတံၢ်ဒီးယွၤ, သန့ၤသးလၢယွၤ လၢတၢ်တီတၢ်လိၤထီဘိစ့ၢ်ကီးန့ၣ်လီၤ. ဟါလ့လူယၤ. မုၢ်မဆါတနံၤညါအံၤန့ၣ် ဒ်သိးတၢ်အဲၣ်တၢ်ကွံကအိၣ်လၢလၢပှဲၤပှဲၤ, ဒ်သိးတၢ်ဃ့ၢ်ပူၤဖျဲးတၢ်ကအိၣ်လၢပဂီၢ်န့ၣ် တၢ်အကါဒိၣ်ကတၢၢ်န့ၣ် တၢတဘီ တၢ်အဲၣ်တၢ်ကွံ, ခံဘီတဘီန့ၣ် ပကဘၣ်အိၣ်ဘူးဘူးတံၢ်တံၢ်ဒီးယွၤ, ပကဘၣ်အိၣ်ဘူးတံၢ်တံၢ်ဒီးယွၤ လၢတၢ်တီတၢ်လိၤပူၤစ့ၢ်ကီးန့ၣ်လီၤ. ပသုတမ့ၢ်ဒ် ပှၤယူဒၤအံၣ်စကၤရံးလၢအိၣ်ဘူးဘူးတံၢ်တံၢ်ဒီးယွၤတမ့ၢ်ဘၣ်မး, ပကဘၣ်အိၣ်ဘူးဘူးတံၢ်တံၢ်လၢယွၤလၢတၢ်တီတၢ်လိၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤနီၤ ယူဒၤအံၣ်စကၤရံးန့ၣ်, ယူဒၤအံၣ်စကၤရံးန့ၣ် အဝဲန့ၣ် မ့ၢ်ပှၤတဂၤလၢအိၣ်ဘူးဘူးတံၢ်တံၢ်ဒီးယွၤလီၤ. ဘၣ်ဆၣ်သနာ်က့န့ၣ်နီၤ အဝဲ ရ့လိာ်သးဒီးယွၤ, အိၣ်ဘူးဒီးယွၤ, သန့ၤသးဒီးယွၤ, ဘၣ်ဆၣ်သနာ်က့န့ၣ် အဝဲန့ၣ် မ့ၢ်ပှၤတဂၤလၢ ဆါလီၤကွံာ်ကစၢ်ယွၤစ့ၢ်ကီးန့ၣ်လီၤ. မုၢ်မဆါတနံၤ ပသုတမ့ၢ်ပှၤသ့ၣ်တဖၣ်န့ၣ်ဆိန့ၣ် ပသုတမ့ၢ်ပှၤသ့ၣ်တဖၣ်လၢအဆါလီၤကစၢ်ယွၤတဂ့ၤ. ယွၤအလၤကပီၤကပျၢ်ထီၣ်အဂီၢ်န့ၣ် ပှဲၤသူၣ်ဘီၣ်သးစၢ်သ့ၣ်တဖၣ်ဒီး လၢတၢ်အိၣ်ဘူးဘူးတံၢ်တံၢ်ဒီးယွၤလၢတၢ်တီတၢ်လိၤပူၤန့ၣ် တၢ်အဲၣ်တၢ်ကွံန့ၣ် လၢပဂီၢ်ကလၢထီၣ်ပှဲၤထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပသုတလီၤဘှံးတဂ့ၤ. လံာ်စီဆှံ လံာ်ကလၤတံအဆၢဒိၣ် 6 ဆၢဖိ 8 ဒီး 9 န့ၣ်စံးဝဲဒၣ်, ပှၤလၢအလဲၤတၢ်န့ၣ်အဃိ, မ်ပသုတလီၤဘှံးလီၤတီၤလၢပမၤတၢ်ဂ့ၤအဃိတဂ့ၤ. မ့မ့ၢ်ပကကူးဘၣ်တၢ်အဂ့ၤန့ၣ်လီၤ. မ့မ့ၢ်ပကကူးဘၣ်တၢ်ဂ့ၤန့ၣ်လီၤ. ပမၤတၢ်ဂ့ၤန့ၣ် ပသုတလီၤဘှံးတဂ့ၤ, ပကကူးဘၣ်တၢ်ဂ့ၤစ့ၢ်ကီးန့ၣ်လီၤ. တၢ်သး, တၢ်သန့ၤ